Hello. Hello. ဂီၤလၢဂ့ၤနီၤ. ဂီၤလၢဂ့ၤ. အိၣ်ဆူၣ်အိၣ်ချ့လီၤယၤ. အိၣ်ဆူၣ်အိၣ်ချ့ဝဲန့ၣ်. မ့ၢ်မ့ၢ်မ့ၢ် တၢ်ဘျုးဖးဒိၣ်လီၤဒီး ပတထံၣ်လိာ်ဒီးပသးတုၤဖးယံာ်ဒ်နာ်က့ ပကနၣ်အံၤလၢတၢ်တီၢ်တၢ်သဲပပှၤကလုာ်အတၢ်လဲၤကျဲအံၤ ဒီးတၢ်ပၢၢ်ဆၢတၢ်ဂဲၤလိာ်တၢ်နံၣ် 74 နံၣ် 75 နံၣ်အံၤ ဒီးပှၤတနီၤနီၤ ဒီးပနၢ်ဟူဘၣ်န့ၣ်ဒီးတဲဝဲလၢ အဝဲပှၤကညီ ပပှၤကညီဒီတကလုာ်ညါအတၢ်ဂဲၤလိာ်န့ၣ် မ့မ့ၢ်လၢတၢ်ဂုၤတၢ်ဂၤဒီး ပကတဲတ့ၢ်မး တၢ်ကရၢကရိဒုးအိၣ် အထံရူၢ်ကီၢ်သဲးခီန့ၣ်တအိၣ်ဘၣ်. အဃိန့ၣ်ဒီးတၢ်တခါနာ်က့န့ၣ်ဒီး ယဲယတနၢ်ပၢၢ်စ့ၢ်ကီးဘၣ်. အဃိန့ၣ်ဒီးမ့ၢ်နမ့ၢ်နၢ်ပၢၢ်ခီဒုဒီး နကတဲပျးဒိးကွၢ် နကဟ့ၣ်ဒီးကွၢ်နတၢ်ပဲာ်ထံနီၤဖးတစဲးတမှဲး ဒီးဘၣ်ဒ်လဲၣ်ကမၤဒ်လဲၣ်ဒီး အဝဲန့ၣ်ခါဒုး အိၣ်လၢနစုပူၤမး နဃ့ဝံသးစူၤပှၤဒိကနၣ်တၢ်ဖိ ဒီးဆိကတၢၢ်ဒီးနကဆၢဂ့ၤဆၢဝါ ကအီၣ်နီၤ ပှၤကလုာ်ပှၤကညီဒီတကလုာ် အဝဲခဲအံၤဟ့ၣ်လီၤတၢ်ဆၢကတီၢ်လၢနစုလၢလၢပှဲၤပှဲၤလီၤ တၢ်ဘျုးဒိၣ်မးလီၤ ဖံဆီမံၤ. မ့ၢ်တၢ်ဘျုးလီၤနီၤ တနံၤညါဒုးထံၣ်သးဒီးဖံဆီမံၤဒီး ဖံဆီမံၤတချုးအါဘၣ်ဒၣ် အဝဲအိၣ်လၢတၢ်ဖံးတၢ်မၤ ဘၣ်ဆၣ်သနာ်က့န့ၣ် ကနၣ်တၢ်ကစံၣ်ကစၢ်ဒုးချုးဖိဘျီဘျီက့ၤ နအံၤဒီးတနံၤညါဒ်န့ၣ် နဟဲသံကွၢ်ယၤဘၣ်ဃးဒီးပပှၤကလုာ်ဒီးပပှၤကညီအတၢ်လဲၤမး နအံၤန့ၣ်မ့ၢ်လၢယဲယတၢ်ထံၣ်တဂၤမး နာ်က့ပမ့ၢ်ဘၣ်ကွၢ်က့ၤပပှၤကညီန့ၣ် အဂံၢ်ဆူၣ်ဘါဆူၣ်လီၤ. အဂံၢ်ဆူၣ်ဘါဆူၣ်ဒီးအိၣ်ဒီး ပကတဲဒ်လဲၣ် အပဒိၣ်ပပှၢ်အိၣ်ဒီးအတၢ်ကရၢကရိအိၣ်ဒီးအဂံၢ်ဆူၣ်ဘါဆူၣ်လီၤ. ဘၣ်ဆၣ်သနာ်က့န့ၣ် ယအဲၣ်ဒိးတဲမ့ၢ်ဘၣ်ဃးလၢပပှၤကလုာ်န့ၣ် အတၢ်ဘၣ်ဒိလၢဒ်သိးတၢ်လီၤမုၢ်လီၤဖး တၢ်တခါန့ၣ်လီၤ. အဝဲန့ၣ်တၢ်ဘၣ်ဒိအဖး နၤညါမ့တမ့ၢ် မ့မ့ၢ်နီၢ်ဖိမံၤဖိန့ၣ် ပကတဲဒ်လဲၣ် လၢထီဒီးပှၤတၢ်အီၤ ထီဒီးပှၤတံၢ်အီၤ ထီဒီးပှၤတံၢ်အီၤအဃိသတးဒီး ဘၣ်ဆၣ်သနာ်က့န့ၣ် ယအဲၣ်ဒိးတဲန့ၣ် ဒ်လဲၣ်ဒ်လဲၣ်ဂ့ၤန့ၣ် မုၢ်တနံၤန့ၣ် ကဘၣ်က့ၤအိၣ်တဖုဃီတဒူၣ်ဃီလီၤမး ယအဲၣ်ဒိးတဲယၤန့ၣ် ဘၣ်မနုၤအဃိလဲၣ် ပမ့ၢ်ဘၣ်ကွၢ်က့ၤပပှၤကလုာ်လၢအလီၤမုၢ်လီၤဖး ပမ့ၢ်တဲဒ်သိး အဝဲ KNA လၢခဲနံၣ် BGF လၢဘၣ်တၢ်ဆီတလဲယၤသးလၢ KNA ဒီး Peace Council လၢအမ့ၢ်ဝဲဒၣ် မ့ၢ် PC ဒီးအဝဲ DKBA ဒီးပမ့ၢ်ကွၢ်တၢ်တကျးန့ၣ်ဟီန့ၣ်န့ၣ် ပမ့ၢ်တဲဟီန့ၣ် တမ့ၢ်လၢပအဲၣ်ဒိးတဲဆါပပှၤကလုာ်ဘၣ်မး အဝဲန့ၣ်န့ၣ် မ့ၢ်ဒၣ် ယတၢ်ထံၣ်ဒီးယတၢ်ဆိကမိၣ်ဒီးယတၢ်ပဲာ်ထံနီၤဖးလီၤ. နာ်က့န့ၣ် အဝဲသ့ၣ်ဟီန့ၣ် ယအဲၣ်ဒိးတဲလၢ အဝဲသ့ၣ်လၢအတၢ်ကရၢကရိဒ်သိး ကဲနဒုးအိၣ်ထီၣ်နတၢ်ကရၢကရိ ဒီးနပာ်ထီၣ်နဃုထၢနသုးခိၣ်ကျၢၢ် နဃုထၢနမၤ ဒီးနတၢ်ကရၢကရိဒုးအိၣ်မး ဘၣ်ဆၣ်သနာ်က့န့ၣ် မ့မ့ၢ်လၢနပဒိၣ်ပပှၢ်တၢ်န့ၣ် နထံရူၢ်ကီၢ်သဲးန့ၣ် အတအိၣ်ဘၣ်. ဒီးနထံရူၢ်ကီၢ်သဲးန့ၣ် ကလဲၤအီၤဒ်သိး ထံကီၢ် အတၢ်အိၣ်သး ထံရူၢ်ကီၢ်သဲး အဝဲန့ၣ်န့ၣ် မ့ၢ်အဝဲသ့ၣ်အဒ်ကဆိကမိၣ် မ့မ့ၢ်လၢယတၢ်ဆိကမိၣ်တဂၤဒီး အတအိၣ်ဘၣ် ဒီးအကဲထီၣ်သးတသ့ဘၣ် ဘၣ်မနုၤအဃိလၢ အကဲထီၣ်သ့ အဝဲန့ၣ် မ့ၢ်အတၢ် ပကတဲယလဲၣ် ပယီၤန့ၣ်အသ့ၣ်ညါဝဲ အဝဲအသ့ၣ်ညါဝဲလီၤ. အဃိသတးန့ၣ် မ့ၢ်နတၢ်ကရၢကရိန့ၣ်အိၣ် နပဒိၣ်ပပှၢ်တအိၣ်ဘၣ်ဒီးနတၢ်သ့ၣ်တဖၣ်န့ၣ်ဒိၣ်န့ၣ် နတဲဖဲလဲၣ်တဲတဲနာ်က့န့ၣ် နမၤတန့ၢ်ဘၣ်. အဝဲန့ၣ် ယအဲၣ်ဒိးတဲဒ်န့ၣ်လီၤ. ဘၣ်န့ၣ် အဝဲန့ၣ် မ့မ့ၢ်လၢဒ်သိး အတၢ်ကရၢကရိသ့ၣ်တဖၣ်န့ၣ် မ့ၢ်အဲၣ်ဒိးမၤလၢလဲၤလၢထံရူၢ်ကီၢ်သဲးဒ်သိး ထံကီၢ်ထံရူၢ်ကီၢ်သဲးဒီး ကမၤလဲၤဝဲဒ်န့ၣ်န့ၣ် အဝဲန့ၣ်ကဘၣ်လဲၤဒၣ် KNU အထံရူၢ်ကီၢ်သဲးလၢအပာ်လီၤဃာ် ဘၣ်မနုၤအဃိလဲၣ် KNU န့ၣ် မ့ၢ်ဝဲဒၣ်ကရၢ အဝဲန့ၣ်န့ၣ် မ့ၢ်ဝဲဒၣ်ကရၢတဖုဒီး မ့ၢ်ဝဲဒၣ်ကရၢမိၢ်ပှၢ်တဖုဒီး အဝဲအိၣ်ဒီးအတၢ် အိၣ်ဒီးပဒိၣ်ပပှၢ်အိၣ်ဒီး အဝဲအဝဲၤကျိၤဝဲၤဒ့ ဒ်သိးပကတဲဒ်လဲၣ် အဝဲ သးစၢ်မ့ၢ်ဂ့ၤဒီး ပိာ်မုၣ်မ့ၢ်ဂ့ၤဒီး တဲ ဒ်သိးလၢတၢ်ကူၣ်ဘၣ်ကူၣ်သ့မ့ၢ်ဂ့ၤဒီးလၢ အဝဲတၢ်ဆါဟံၣ်ဆါဒၢးမ့ၢ်ဂ့ၤဒီး အဝဲသ့ၣ်န့ၣ် ပကတဲဒ်လဲၣ် အိၣ်ဒီးအဝဲၤကျိၤဝဲၤဒ့ဒီးအတၢ်အိၣ်ခဲလၢာ်လီၤ. မ့မ့ၢ်လၢ ပကတဲလၢကရၢလၢအလီၤ ပကတဲလၢ လီၤဖးဒီးဒုးအိၣ်ထီၣ်ဝဲကရၢသ့ၣ်တဖၣ်န့ၣ် အဝဲန့ၣ်န့ၣ် ဒုးအိၣ်ထီၣ်ဝဲသ့ ပာ်ထီၣ်ဝဲဒၣ် ဒ်သိးသုးခိၣ်ကျၢၢ်မတၤတၢ်မတၤသ့ နာ်က့န့ၣ် အဝဲန့ၣ်န့ၣ် ပကတဲယၤ နအိၣ်သ့အီၣ်သ့ ဒ်သိးနမၤအီၣ်မုၢ်ကျိၤဝဲၤကွာ်တကဲးတမှဲဒီး နအိၣ်လၢနဟီၣ်ကဝီၤဒီး နထံဖိကီၢ်ဖိကမျၢၢ်လၢနအိၣ်ဘူးတံၢ်နၤသ့ၣ်တဖၣ် နကဟုကယာ်ဖဲနလဲၤတုၤက့ၤတံၢ်သ့ၣ်တဖၣ်ဒီး အဝဲဆိကမိၣ်ဒီးကထံၣ်ဝဲ ဘၣ်ဆၣ်နာ်က့န့ၣ် ယအဲၣ်ဒိးတဲလၢပမ့ၢ်အဲၣ်ဒိးလဲၤလၢပထံပကီၢ် ပကန့ၢ်ဘၣ်ဒ်အဝဲန့ၣ် ပကဘၣ်ဆိကမိၣ်ထီထီကွၢ်ထီ ထံကီၢ်လၢ ကဘၣ်တၢ်သ့ၣ်မၤပျံၤအီၤဂီၢ်န့ၣ် အဝဲန့ၣ်ကဘၣ်အိၣ်, တၢ်ခဲကဲန့ၣ် ကဘၣ်အိၣ်ဝဲဒ်သိး ကီၢ်ခိၣ်ဧါ, ကီၢ်ခိၣ် ဘျီန့ၣ်အသုးခိၣ်ကျၢၢ် ဘျီလဲၤလီၤအဝဲၢ်ကျိၤဝဲၢ်ဒ့, တၢ်တခါတခါန့ၣ် မ့ၢ်အိၣ်ဒီးပဒိၣ်ပပှၢ်, တၢ်လၢပဒိၣ်န့ၣ် ကဘၣ်လဲၤလၢပဒိၣ်အလဲလီၤ. အဝဲန့ၣ်ဒ် ယအဲၣ်ဒိးတဲပျးဒ်န့ၣ်လီၤမ့ၢ်နီၤ, မ့ၢ်လၢ ကလဲၤဝဲလၢဒ်သိးအတၢ်ကရၢကရိဒီး အထံရူၢ်ကီၢ်သဲးဒ်အဝဲန့ၣ်ဒ် ပှၤလၢအနၢ်ပၢၢ်ထံရူၢ်ကီၢ်သဲးသ့ၣ်တဖၣ် နကးသံကွၢ်သးအဝဲသ့ၣ်န့ၣ်, တဲနၤလၢလဲၤတသ့ဘၣ် ကဘၣ်လဲၤဝဲဒၣ်လၢ KNU အထံရူၢ်ကီၢ်သဲးလီၤ. အဝဲန့ၣ် ယအဲၣ်ဒိးတဲဒ်န့ၣ်လီၤမ့ၢ်. ဒီးဖဲ တဂီၤညါဟီဒီး နကးသံကွၢ်ယၤဒီး ယတဲပျးနၤ ဒီးဘၣ်ဒၣ်တၢ်န့ၣ်လီၤမ့ၢ်နီၤ, ယဆိကမိၣ်လီၤလၢပှၤဒိကနၣ်တၢ်ဖိတနီၤနီၤန့ၣ် ကနၢ်ပၢၢ်အါန့ၢ်ဒံးပှၤအိၣ်ဒံး ဒီးပှၤလၢအမၤတ့ၢ်သ့ၣ်တဖၣ်န့ၣ် ကနၢ်ပၢၢ်အါန့ၢ်ဒံးပှၤန့ၣ်အိၣ်လီၤ. နဘၣ်ဆၣ်နာ်က့န့ၣ် အဝဲမ့ၢ်ဒၣ် လၢယတၢ်ဆိကမိၣ်လီၤ ယတၢ်ပဲာ်ထံနီၤဖးတခါလီၤ. ဒီးခံမံၤန့ၣ်မ့ၢ်ဒၣ် ဒ်သိး ပတဲဖျါထီၣ်ဒ်သိးတၢ်လၢပဆိကမိၣ်သ့ၣ်တဖၣ်လီၤမ့ၢ်နီၤ. ဒီးအဂၤတမံၤန့ၣ်ဒီး နသံကွၢ်ပှၤဒီး ယဆိကမိၣ်ကသံကွၢ်ဂီၢ်နၤ တၢ်တစဲးတၢ်တယဲတၢ်ဂ့ၤတခါအံၤဒီး ဘၣ်မနုၤအဃိလဲၣ် ယတဲတမုာ်အဂီၢ်က့ၤဘၣ်ဒီး နာ်က့န့ၣ် ယဆိကမိၣ်လၢ န့ၣ်မ့ၢ်ဂီၢ်လၢဒ်သိးပမ့ၢ်ကဲလီၤမိၢ်ပၢ်က့ၤဒီး ပမ့ၢ်ကဲသးပှၢ်န့ၣ် မ့ၢ်ကီၢ်က့ၤဒီးခံမံၤဒီး ဒ်သိးတၢ်လဲၤခီဖျိဒီး ပကတဲယၤတမ့ၢ်လၢ ဟဲတဘျီဃီလၢ အမဲရကၤဒီး မံအီၣ်မံအီၣ်ဘၣ် ထုးညၣ်ဆီညၣ်တမ့ၢ် တၢ်န့ၣ်တမ့ၢ်မ့ၢ် ဒ်သိးလၢအပူၤန့ၣ် နအိၣ်ဘၣ်လၢ ပကတဲဆူကျါဒီးလဲၤက့ၤအီၣ်ဖီအီၣ်ချုးအီၤလၢသ့ၣ်မုၢ်ဃိးဝါ လဲၤက့ၤတူၢ်တၢ်နးပီၣ်ဒီး ဟဲတုၤလၢကီၢ်တဘ့ၣ်အံၤဒီး ပမ့ၢ်ဆိကမိၣ်ပပှၤကညီ ပပှၤကညီန့ၣ် အတၢ်အိၣ်မူတၢ်လဲၤခီဖျိတဆီတဆီဒီးတုၤလၢ အဝဲဆၢကတီၢ်ခဲနံၣ်ဘျီဒီး internet ဟးဂ့ၤကဒီးဘျီဒီး phone ဝဲဒၣ်ပတီၢ်ထီဂ့ၤဘျီ ဒီးပထံၣ်က့ၤလၢပပှၤကလုာ်တနီၤနီၤန့ၣ်ဒီး ပဲာ်ထံနီၤဖးတၢ်ဟီန့ၣ်ဒီး ပကတဲယၤန့ၣ် တၢ်ပဲာ်ထံနီၤဖးဒ်ပဲာ်ထံနီၤဖးစ့ၢ်ကီး နာ်က့န့ၣ် ယအဲၣ်ဒိးတဲလၢ မ့ၢ်နအဲၣ်ဒိးတဲဂီၢ်အဂ့ၢ်ကျိၤဒ်လဲၣ်ဘၣ်ဃးလၢပပှၤကလုာ်အတၢ်အိၣ်မူတခါအံၤန့ၣ် မ့ၢ်မ့ၢ်, ဒီးအဝဲဒုဒီးမ့ၢ် တၢ်လၢနသံကွၢ်အံၤဒီး ယနၢ်ပၢၢ်ကကၠီဒီလီၤ. နာ်က့တၢ်ဂ့ၢ်အါမံၤခီဒုဒီး ကဘၣ်ထွဲလီၤနၤခီကအိၣ်, နာ်က့ယကတဲတၢ်ဂ့ၢ်ထဲတမံၤလီၤ. တၢ်လၢယအဲၣ်ဒိးတဲန့ၣ်နီၤ, တၢ်လၢယအဲၣ်ဒိးတဲန့ၣ် ယအဲၣ်ဒိးတဲတမံၤထဲတမံၤလီၤ. ပကွၢ်က့ၤပပှၤကလုာ်ပှၤကညီတခါအံၤန့ၣ်ဒီး ပတတဲလၢလၢခိၣ်လၢနၢ်လၢပသုးမုၢ်သံၣ်ဘိဘၣ်. ယအဲၣ်ဒိးတဲလၢ ပှၤပဲာ်ထံနီၤဖးတၢ်ဖိလီၤနီၤ. နၢ်ဟူဧါ. ယၤနာ်က့န့ၣ် ပှၤပဲာ်ထံနီၤဖးတၢ်ဖိတဘျီတခီၣ် နခဲဘျီန့ၣ် ယမၤစှၤလီၤလံ တကွၢ်က့ၤလၢပပှၤကလုာ်ပှၤကညီန့ၣ် ပသုးမုၢ်သံၣ်ဘိပခိၣ်ပနၢ်န့ၣ် ကဲတၢ်သးခုဒံး လၢပှၤတနီၤတၢ်ဂ့ၢ် ယကတဲခံမံၤဖိတၢ်တၢတမံၤ, ယအဲၣ်ဒိးတဲလၢဒ်သိးခိၣ်နၢ်, ခိၣ်နၢ်ဒ်ဒီးပှၤတဲလၢ ခိၣ်နၢ်တကိးကိး ခိၣ်နၢ်ဃုထၢလိာ်ထီၣ်သးန့ၣ်ဒီး အမၤတၢ်တဘၣ်မၤတၢ်တပူၤဘၣ်. ခီဒုဒီးပ တၢ်ပၢၢ်ဆၢနံၣ်ပှဲၤလါပှဲၤန့ၣ် ယအဲၣ်ဒိးတဲဒ်အံၤလီၤ. ဘၣ်မနုၤဃိလဲၣ် ပခိၣ်ပနၢ်တဂၤလၢကထီၣ်တဲတဆီဆီကးလၢအကဲထီၣ်သုးတဂၤဒီး ပတုၤလၢကထီၣ်ခိၣ်နၢ်ဒိၣ်ထီတဂၤန့ၣ် ဘၣ်မ့ၢ်ပှၤလၢအတၢ်လဲၤခီဖျိအိၣ်အကြၢးအဃိန့ၣ် ဘၣ်တၢ်ပာ်ထီၣ်တဆီတဆီလီၤန့ၣ် ယတၢ်ထံၣ် ဒီးပှၤအါဂၤဒုးကထံၣ်ဝဲဒ်လဲၣ် ထံၣ်ဝဲလၢတဂ့ၤတဘၣ်တကြၢးဘၣ်. အဃိန့ၣ် ယဲယထံၣ်လၢကြၢးလီၤ. ယအဲၣ်ဒိးတဲလီၤဒ်န့ၣ်လီၤ. ဒီးတၢ်ခံမံၤတမံၤဒ်န့ၣ် သံကွၢ်မုၢ်ကၢၢ်ဃီန့ၣ် ယကွၢ်က့ၤပှၤကလုာ်ပှၤကညီဖိပှၤပဲာ်ထံနီၤဖးတၢ်ဖိန့ၣ်မ့ၢ်အတၢ်လီၤဆီအိၣ်ဘၣ်ယၤ, တၢ်လီၤဆီအိၣ်လၢဘၣ်မနုၤဃိလဲၣ်န့ၣ် ပကွၢ်က့ၤ ပပှၤကလုာ်သုးမုၢ်သံၣ်ဘိပခိၣ်ပနၢ်မ့ၢ်ထီၣ်န့ၢ်က့ၤပယီၤအသုးကလၢၤလၢအဟဲအိၣ်ဆိးလီၤဆီလိာ်သးလၢကီၢ်သူလ့ၤအပူၤန့ၣ်ဒီး တၢ်သံတၢ်ပှၢ်တၢ်ဘၣ်ဒိဘၣ်ထံး တၢ်ကွၢ်ဆၢၣ်မဲာ်ဒ်န့ၣ်အိၣ်မ့ၢ်အါဒီး တဲဝဲသ့တမံၤ တဲဝဲလိၤလၢခိၣ်နၢ်တၢ်ဖျဲးအကါအံၤကါဘၣ်တဂ့ၤတဘၣ်ဘၣ်, ခိၣ်နၢ်ဖျဲးတၢ်တဘၣ်ဒီး သုးဖိသံၣ်ဖိဘၣ်ကွၢ်ဆၢၣ်မဲာ်တၢ်သံတၢ်ပှၢ်တၢ်ကီတၢ်ခဲကါအံၤကါဘၣ်န့ၣ် အလိၤလၢခိၣ်နၢ်တၢ်ဖျဲးလီၤတဲဝဲ, တပတီၢ်ဝံၤလံ, လၢပကွၢ်အံၤကါ လၢသုးက့လွံၢ် ထီၣ်န့ၢ်က့ၤသုးကလၢၤသ့ၣ်တဖၣ် ဒီးအဘူးကတၢၢ်လၢ ခဲအံၤလၢ တၢ်လီၢ်ခါန့ၣ် အမံၤဒ်ဂၤလဲၣ်, သးပ့ၤနီၣ်ဝံၤ နသ့ၣ်ညါဒံးဧါ. အဝဲ ကၢ်ညီနီၤ, ထံခါညီနီၤနီၤ, နကွၢ်ကွၢ်န့ၣ်နီၤ လၢအပူၤကွံာ်သုးက့လွံၢ်န့ၣ် ပှၤဘၣ်တဲဝဲ ပှၤလဲၤထီၣ်န့ၢ်ဂၤတညီညီဖိနီၤ, တၢ်သံတၢ်ပှၢ်တၢ်ဘၣ်ဒိဘၣ်ထံး ခံခီခံကပၤန့ၣ် ပကတဲတ့ၢ်မးလၢပပှၤကလုာ်ပှၤကညီသုးဖိသံၣ်ဖိတဖၣ်န့ၣ် မ့ၢ်တၢ်လၢအဆံးအစှၤ ဒီးပဘၣ်သးခုသၢ တၢ်န့ၣ်ပသးခုအလီၢ်တအိၣ်ဒံး, ဒီးသ့ၣ်ခါညီနီၢ်နၤ ခဲအံၤနီၤ ပနၢ်ဟူဘၣ်လၢတၢ်ကစီၣ်ပူၤန့ၣ် အဝဲပှၤသုးဖိလဲၤထီၣ်ဝဲန့ၣ် ညီကးက့ၤလီၤ တဲဝဲတၢ်မူၤတၢ်ဘှီးဧါ, ဘျီစံၣ်တနီၤမ့ၢ် ဟ့ၣ်လီၤအသးတနီၤ စံၣ်ဆူယိၤကီၢ်တနီၤ, ဘျီဒ်လၢပပှၤကညီတပၤသုးဖိသံၣ်ဖိ ပှၤဖီၣ်တၢ်စုကဝဲၤလၢအံၤတပၤဒီး အဝဲန့ၣ်ဒီး တၢ်သံတၢ်ပှၢ်တၢ်ဘၣ်ဒိဘၣ်ထံးဒီး တအိၣ်ဘၣ်. အဃိန့ၣ်ဒီးနကွၢ်န့ၣ် တဲဝဲသ့ကးတမျိုး တဲကးဝဲလၢန့ၣ်ခိၣ်နၢ်သ့ၣ်တဖၣ်န့ၣ် မၤတၢ်နၢ်ပၢၢ်ကါအံၤကါဘၣ်တဲဝဲ, ခီဖျိလၢသုးဒီတကဖုတၢ်လီၢ်ဒီတဟဲအိၣ်သူၣ်လီၤဆီလီၤသးနံၣ်လါထံတဖၣ် ကဲလါလါကယၤကယၤန့ၣ် နကဘၣ်ထီၣ်န့ၣ်မ့ၢ်တၢ်လၢအကီအခဲနီၤ, ကဘၣ်တံာ်တာ်ကီးဝဲလၢအနၣ်ရံၣ်က့ၤတဲဝဲ ဒီးဘျီဒုးနကွၢ်ကွၢ် ပှၤကညီဖိအတၢ်အိၣ်မူတခါအံၤ တၢ်ခါန့ၣ် ယဲကနၢ်ပၢၢ်က့ၤတသ့လၢၤဘၣ်. အဃိန့ၣ်န့ၣ် နတဲနာ်က့ဒ်လဲၣ်ဂ့ၤဒ်လဲၣ်ဂ့ၤ, အဝဲဒုးပှၤမုၢ်မဆါတနံၤပှၤပဲာ်ထံနီၤဖးတၢ်ဖိဒုး ယကတဲလၢလိၣ်ဖးဒိၣ်န့ၣ် ယတဲသ့လီၤ. ယတဲသ့လီၤ, ယတဲဒူဒူလီၤ, ပှၤလၢမ့ၢ်ထီဒါယၤဒီးထီဒါလီၤ. တၢ်န့ၣ်မ့ၢ်နဆိကမိၣ်ခိၣ်နၢ်သုးမုၢ်သံၣ်ဘိ ကမၤက့ၤတၢ်ဆူညါ ဒီးကလဲၤက့ၤတၢ်ဆူညါန့ၣ် နဆိကမိၣ်ကွၢ်, ကကဲထီၣ်တၢ်ဆိကမိၣ်ဆိကမး ကကဲထီၣ်တၢ်ကီတၢ်ခဲလၢအဂီၢ်ဖးဒိၣ်လီၤ. နာ်က့ယဲဒုး ယပတြၢၤယခိၣ်ယနၢ်ယသုးမုၢ်သံၣ်ဘိလီၤ, ယတဲလိၤလိၤလီၤ, ယပာ်ဂံၢ်ပာ်ဘါလီၤ. ပှၤတဲဒ်လဲၣ်ဂ့ၤဒ်လဲၣ်ဂ့ၤန့ၣ် အဝဲတၢ်လၢအတၢ်မၤအိၣ်န့ၣ်ဒီးမၤဝဲလီၤ, အတၢ်လဲၤအိၣ်ဒ်န့ၣ်ဒီးလဲၤဝဲလီၤ. အဃိန့ၣ်ဒီးယဟ့ၣ်ဂံၢ်ဟ့ၣ်ဘါက့ၤယခိၣ်ယနၢ်သုးမုၢ်သံၣ်ဘိ ပပှၤကလုာ်တနီၤန့ၣ်မး, မ့မ့ၢ်လၢပှၤပဲာ်ထံနီၤဖးတၢ်ဖိန့ၣ် တမ့ၢ်ခဲလၢာ်ခဲဆ့ဘၣ်. အလဲၤဝဲဒ်တၢ်ကစီၣ်လိၤလိၤတနံၤဘၣ်တနံၤ, တၢ်မၤအသးလၢတၢ်ကဲထီၣ်အသးန့ၣ်ဒီး တဲဝဲလိၤလိၤဒ်န့ၣ်တဖၣ်ဒီးပကနာ်သ့. မ့မ့ၢ်လၢပှၤပဲာ်ထံနီၤဖးတၢ်ယိယိဒီး အပဲာ်ထံနီၤဖးတၢ်လၢ အဒံးအခါဒ်ယဲ ယကတဲလိၤလိၤလၢယၤတဂၤဒ်ဒီး ယတူၢ်လိာ်တသ့ဒ်တမ့ၢ်ဘၣ်, ယတူၢ်လိာ်သ့ဒီး ယတတဲစ့ၢ်ကီးဘၣ်. ပကဆိကမိၣ်ထံသကိးက့ၤအီၤနီၤ, တၢ်ဝဲန့ၣ် နမၤတၢ်မနုၤမးတသ့လၢၤ, နမၤတၢ်တမံၤဧါဒီးပှၤတဲသ့တမံၤ, နမၤတမံၤပှၤတဲသ့တမံၤ, နတၢ်န့ၣ်နတၢ်ဃူတၢ်ဖိး, တၢ်လၢတဲဃူတဲဖိးကဒုးလဲၤထီၣ်လဲၤထီ က့ၤခိၣ်နၢ်ပှၤကလုာ်သုးမုၢ်သံၣ်ဘိအဂီၢ်ဒီး ယဆိကမိၣ်ကမ့ၢ်တၢ်လၢအစှၤလီၤမး. နာ်က့ပကပာ်လၢတၢ်သ့ၣ်တဖၣ်ဒီးမ့ၢ်ဒၣ်ဝဲပှၤပဲာ်ထံနီၤဖးတၢ်ဖိဒီး အဲၣ်ဒိးဟ့ၣ်ဂံၢ်ဘါက့ၤပှၤဒိကနၣ်တၢ်ဖိဒီး ပကပဲာ်ထံနီၤဖး ပကဆိကမိၣ်က့ၤအီၤ လီၤတံၢ်လီၤဆဲးနီၤ, တၢ်လၢအဘၣ်ဒီးအကမၣ်ဒီးပကပှဲၤထံက့ၤအီၤနီၤ. မ့ၢ်ပှၤတဲတၢ်ပမ့ၢ်ကနၣ်တၢ် ပှၤတဲတၢ်ပမ့ၢ်မၤထွဲတၢ်ဒီး အဝဲန့ၣ်ဒုးပတၢ်ဃူတၢ်ဖိး ပတၢ်လဲၤထီၣ်လဲၤထီဒုးအိၣ်ဝဲတသ့ဘၣ်ဒီးတသ့ဘၣ်န့ၣ် လံၤတက့ၤန့ၣ် ယတဲသ့လီၤမး. တၢ်လၢယအဲၣ်ဒိးတဲန့ၣ်ဒီး ယအဲၣ်ဒိးတဲက့ၤ, ယအဲၣ်ဒိးတဲဒ်အံၤလီၤမး. နဲလၢခံကတၢၢ်န့ၣ် နအဲၣ်ဒိးတဲ ဒီးဟ့ၣ်ဂံၢ်ဟ့ၣ်ဘါအံၤကီး နခိၣ်နၢ်နပှၤကလုာ် ပှၤကညီဖိခဲလၢာ်လီၤမး. အဲၣ်ဒိးဆၢဂ့ၤဆၢဝါဒီး ဟ့ၣ်ဂံၢ်ဟ့ၣ်ဘါက့ၤကီးလၢခံမး, ဟ့ၣ်လီၤက့ၤတၢ်ဆၢကတီၢ်လၢခံကတၢၢ်လၢနစုပူၤလီၤမး. မ့ၢ် ဖုဘု နတဲဝဲန့ၣ် ယအဲၣ်ဒိးတဲပှဲၤန့ၣ် ပတဲပှဲၤမ့ၢ်ဘၣ် အဲၣ်ဒိးတဲထွဲကီးန့ၣ် နာ်က့န့ၣ် ဒ်သိးနတဲဝဲဘၣ်ဃးလၢပှၤပဲာ်ထံနီၤဖးန့ၣ် ဖုဘု မ့ၢ်လၢယတၢ်ဆိကမိၣ်လီၤမး. အဝဲဆၢကတီၢ်ခဲအံၤန့ၣ် အဝဲဒၣ် မ့ၢ်ဝဲဒၣ် internet အခ့ဧါ မ့ၢ်ဒၣ် YouTube အခ့ဟီ မ့ၢ် reel အခ့ဧါ ဘျီဒီး အဝဲကဲဝဲဒၣ်တၢ်ခ့သ့ၣ်တဖၣ်န့ၣ် လဲၤထီၣ်လဲၤထီအါ နာ်က့န့ၣ် ယဆိကမိၣ်သးလၢပှၤပဲာ်ထံနီၤဖးတၢ်ကိးဂၤဒဲးန့ၣ် အသးတအိၣ် တၢ်ပဲာ်ထံနီၤဖးဒီးအသးတအိၣ်, ဒီးပှၤလၢအတဲထီၣ်အထးခိၣ်လၢယအဲၣ်ယပှၤကလုာ်လီၤ, နာ်က့န့ၣ် တဘၣ်ဆိကမိၣ်လၢ အဝဲသ့ၣ် ပဆိကမိၣ်ဒၣ်လၢတဘျီတခီၣ်န့ၣ် ဒ်သိးပတဲ ပှၤကညီနၤခဲန့ၣ်န့ၣ် နၤဟီန့ၣ် ပကတဲ ပမ့ၢ်တဲယၤလဲၣ် ပှၤနၤခဲန့ၣ်န့ၣ် နၤန့ၣ် အဝဲကနၣ်မုာ်ထံ တၢ်အ့ၣ်လိာ်ဆိးက့ တၢ်ဂုာ်လိာ်ဝဲ တၢ်တဲလိာ်ဃိာ်လိာ် နၤသ့ၣ်တဖၣ်ဝဲ တၢ်ကန့ၣ်အဃိသတး ပှၤကညီပတနီၤနီၤန့ၣ် ဟ့ၣ်ဂံၢ်ဘါလိာ်အသးကန့ၣ်ဒီး ပကတဲယၤလဲၣ် မ့ၢ်ပာ်လီၤဝဲဒၣ်ဒ်သိး YouTube ဒီးပှၤကွၢ်မုာ်က့ၤ ဘျီဒီး နၤလၢအလိၤယါန့ၣ်အိၣ်က့ၤဒီး အဝဲသုမ့ၢ်အဝဲဒိးန့ၢ်ဘၣ်က့ၤအဘျုးအဖှိၣ် တနီၤနီၤ ဘၣ်ဆၣ်က့တနီၤနီၤလၢအအဲၣ်ဘၣ်ပှၤကလုာ်အပဲာ်ထံနီၤဖးတၢ်လၢ တၢ်မ့ၢ်တၢ်တီဒီး ဒ်ပကတဲယၤဒ်သိးလၢ တမ့ၢ်လၢတဲနံၤက့ဘၣ်ဒီး အဝဲန့ၣ်တဲဝဲဒ်န့ၣ်ဒီး လဲၤဝဲဒ်န့ၣ်ကယီကယီဒီး တၢ်န့ၣ်လၢ အိၣ်က့ၤမး ဒီးအဂၤတမံၤန့ၣ် ဒ်သိးလၢတဆၢကတီၢ်ခဲအံၤန့ၣ် ဘၣ်မနုၤအဃိလၢ တၢ်သုးအတၢ်လီၢ်လၢပယီၤခါလံသိးဆီလီၤသးလၢအနံၣ်ယံာ်လၢအါအနံၣ်ယံာ် ထၢဘၣ်ဆၣ်က့န့ၣ် ပှၤလဲၤထီၣ်လၢ 4 မံးနံး 5 မံးနံး အနံၣ် 11 ခီနၣ်ရံၣ်ဝံၤလၢနံၣ်လဲၣ်န့ၣ် ဘၣ်မနုၤအဃိလၢတၢ်သ့ၣ်တဖၣ်န့ၣ်န့ၣ် အနီၢ်နီၢ်န့ၣ် ယမ့မ့ၢ်လၢယတၢ်ထံၣ်တဂၤန့ၣ် အတကဲဝဲဒၣ်လၢ ခိၣ်နၢ်အတကမၤတၢ်နီတမံၤဘၣ် အတကဲ အတမၤတၢ်နၢ်ပၢၢ်နီတမံၤ အကဲဝဲဒၣ်ဒ်သိးလၢ အဝဲန့ၣ်န့ၣ် တၢ်လၢဒ့ၣ်န့ၣ် အအိၣ်လၢကမါခိၣ်ဒူန့ၣ်န့ၣ် နလဲၤကၠူထီၣ်လၢ နလဲၤနီၣ်ထီၣ်လၢခိခိၣ်န့ၣ် အတညီဘၣ်. မ့မ့ၢ်လၢ နယူၢ်လီၤလၢ ကွံာ်ဘၣ်န့ၣ် အဝဲန့ၣ်ချ့, အဝဲအလဲၤသးဒ်န့ၣ်အဃိသတးန့ၣ် ပယီၤခဲန့ၣ်န့ၣ် အသုးအိၣ်, မ့ၢ်ဧါ, အကျိချံဝၣ်ချံအိၣ်, အကဘီယူၤအိၣ်, အကျိစဲးလၢကတ့ထီၣ်စဲးန့ၣ်အိၣ်, တ့အကျိချံဝၣ်ချံန့ၣ်အိၣ်, ဘၣ်ဆၣ်နာ်က့န့ၣ် အသးညီစ့ၢ် အဂံၢ်အဘါလၢအကမၤတၢ်န့ၣ်န့ၣ် အသးတဟီၣ်ဒိၣ်လၢၤ, ဘၣ်မနုၤအဃိလၢအသးတဟီၣ်လၢၤဘၣ်လဲၣ်. ကီၢ်ပယီၤခဲန့ၣ်န့ၣ် အထံဖိကီၢ်ဖိထီဒါအီၤ ဟဲထီၣ် PDF တကျါန့ၣ် ဟဲထီၣ်တုၤထီၣ်ဘိးကၢ်မတၤဟ့ၣ်လီၤအသး, ပှၤသ့ၣ်တဖၣ်န့ၣ် လၢပကတဲလၢတၢ်သူၣ်ဆါသးဆါလီၤလၢတၢ်သူၣ်အိၣ်သးအိၣ်နီၢ်နီၢ်န့ၣ် အဝဲဂုာ်ကျဲးစၢးမၤဝဲဒၣ်ခးဝဲလၢဘိးကၢ်မ့ၢ်ခးဝဲလၢ ဒီးယဲၢ်ယဲၢ်ဒီးအစုကဝဲၤဂ့ၤထီၣ်ဒီးမၤဝဲဒိၣ်ဒီး အစုကဝဲၤဂ့ၤထီၣ်ဒီးမၤဝဲဂ့ၤထီၣ် နာ်က့န့ၣ်မၤ တၢ်လၢတၢ်မၤန့ၣ် နမၤလၢနသးတဟီၣ်ဒီး နမၤလၢပှၤဆီၣ်န့ၢ်နခံန့ၣ် အဝဲန့ၣ်န့ၣ် နမၤသးဝဲ အဝဲန့ၣ်န့ၣ် နတယာ်ဘၣ်လီၤ. ဘၣ်မနုၤအဃိလဲၣ် ပမ့ၢ်ကွၢ်က့ၤဒ်သိးလၢအပူၤကွံာ်ဒ်သိးလၢ သုးက့ယဲၢ်ပှၤက့တၢ်လီၢ်သ့ၣ်တဖၣ်န့ၣ်ဒ်သိး အဝဲနတဲမီၤဖိအမ့ၢ်ဟဲထီၣ်လၢကျ့ကၠိအမ့ၢ်စံၣ်လူၤ တၢ်ကျါန့ၣ်အိၣ်လၢအနံၣ်ဆံဆူဖီခိၣ်လၢ ပှၤမၤတထီၣ်ဘၣ် ဘၣ်မနုၤအဃိဘၣ်စံးအသးဘၣ်က့ၤလီၤန့ၣ် တၢ်ကီတၢ်ခဲဘၣ်အီၤထဲလဲၣ်ထဲလဲၣ်န့ၣ် တုၤဒၣ်လဲာ်တူၢ်ဝဲတန့ၢ်ဘၣ်အဃိသတးန့ၣ်န့ၣ် အဝဲန့ၣ်န့ၣ် တူၢ်ဝဲတန့ၢ်ဘၣ်အဃိသတးန့ၣ် ပျီလီၤ. တနီၤနီၤခဲန့ၣ် ပယီၤသုးဒ်သိးအိၣ်လၢထံဆၢကီၢ်ဆၢကျါန့ၣ်န့ၣ် သုးကလၢၤကျါန့ၣ်န့ၣ် တနီၤနီၤန့ၣ် ဆၢမုၢ်လၢ်လၢပှၤကလဲၤထီၣ်လီၤ. ပှၤမ့ၢ်လဲၤထီၣ်န့ၣ် ကသးကစံၣ် ဒ်သိးမ့ၢ်စံၣ်ဝဲန့ၣ် ကကိၢ်ညါမး တဲဒိမ့ၢ်ပာ်အံၤန့ၣ် မ့ၢ်က့ၤလီၤလၢန့ၣ်ဒီး အခိၣ်အနၢ်သ့ၣ်တဖၣ်န့ၣ် မ့ၢ်အီၤ အခိၣ်အနၢ်သ့ၣ်တဖၣ်န့ၣ် ကတီၢ်အီၤ ကဒူအီၤ န့ၣ် ယဟ့ၣ်အီၤနၤလါလဲ ယမၢနအိၣ်ခိးလၢ်န့ၣ် မတၤန့ၣ် ဘၣ်မနုၤအဃိဘၣ်မၤ တနီၤနီၤန့ၣ် ကက့ၤလီၤဝဲဒီးကကီၢ်ဒီး ကအိၣ်ဝဲဒီး ဆူသးဒီး ဟဲတတုၤထံအီၤနိအီၤ တၢ်အီၣ်တၢ်အီတၢ်ခဲကက့န့ၣ် တဘၣ်လီၢ်ဘၣ်စးလၢၤဘၣ်န့ၣ် ဘၣ်အိၣ်တူၢ်နးတူၢ်ကျံၤအသးန့ၣ် အဃိသတးန့ၣ်န့ၣ် ဆၢမုၢ်လၢ်ဒၣ်လၢ ကလုာ်ဒူၣ်သ့ၣ်တဖၣ်ကထီၣ်လီၤအတၢ်လီၢ် တုၤလၢပှၤမ့ၢ်လဲၤထီၣ်ဘၣ်ခးပီၣ်ကျိတံၢ်ခံတံၢ်ဘၣ် အဝဲစံၣ်ဖးထီလီၤဒီး မ့ၢ်က့ၤလီၤဝဲလၢအခိၣ်အနၢ်လီၤဒီး တဲတၢ်လီၢ်ယတီတနံၤန့ၣ်ဘၣ် ယခးတနံၤဒီး အခိၣ်အနၢ်ကဆိကမိၣ်အီၤ တဲအံၤတခါခါအံၤ အတၢ်မ့ၢ်ကဲအသးန့ၣ်တခါ ဘၣ်မနုၤအဃိလၢနထီၣ် ပှၤထီၣ်ခဲန့ၣ်န့ၣ် ပှၤထီၣ် သံအတၢ်လီၢ်န့ၣ် နံၣ်ချ့လဲၣ်န့ၣ် ခီဖျိသးလၢ သးတဟီၣ်န့ၣ်တအိၣ်လၢၤဘၣ် သးတဟီၣ်န့ၣ်လၢာ်လံအဃိသတးန့ၣ် ဆၢမုၢ်လၢ်လၢပှၤမ့ၢ်ထီၣ်ခးအီၤကျိမ့ၢ်ပီၣ်န့ၣ် အဝဲ ကစံၣ်ဖးထီဒီးက့ၤလီၤဘၣ်လၢ န့ၣ်ဒီးကတဲဝဲအခိၣ်အနၢ် ဒ်သိးအခိၣ်အနၢ်ကနၣ် ယတီတနံၤခးတနံၤလီၤ အဃိသတးန့ၣ်န့ၣ် အဃိသတးန့ၣ် ခဲန့ၣ်ပယီၤသ့ၣ်တဖၣ်န့ၣ် သးတဟီၣ်န့ၣ်လၢာ်လံ နထံလၢအအိၣ်လၢအတၢ်လီၢ်တၢ်ကျဲဒီး အီၣ်ဘၣ်တီၢ်ဘၣ်အီဘၣ်လၢပှဲၤတအီလုၢ်ဘၣ် ထံတအီလုၢ်ဘၣ် နအံးဆါဆံးဆါလဲၤအံးဆါဆါဘၣ် အိၣ်ထံဘၣ်ပံၤတၢ် ခဲခဲလၢာ်အဃိသတးန့ၣ်န့ၣ် အဝဲန့ၣ်န့ၣ် ဒီးနၢ်ဟူဝဲဒၣ်လၢကီၢ်ပယီၤဒီတဘ့ၣ်န့ၣ် နၢ်ဟူဝဲတနံၤတနံၤန့ၣ် အိၣ်ဒၣ်အသံလီၤ အတၢ်လီၢ်တၢ်ကျဲဘၣ်လီၤဘၣ်န့ၣ် အဃိသတးန့ၣ် ယဆိကမိၣ်သးန့ၣ် တမ့ၢ်လၢခိၣ်နၢ်တၢ်အီၣ်ပှီၢ်ဘၣ် အကဲဒ်သိး တၢ်လီၢ်ဝဲန့ၣ်န့ၣ် ကဘၣ်လီၤလၢကဘၣ်ဖျိလၢ အဝဲန့ၣ်ခီဖျိဒိးသမံးအသးလၢ တၢ်တဟီၣ်ဂံၢ်ဘါတအိၣ်လၢၤဘၣ်အဃိသတးန့ၣ်လီၤ. အဝဲန့ၣ်ဒ် ယတဲပှဲၤယနၤ ဘၣ်လီၤယလၢမ့ၢ်နီၢ်က့ဒီး ယဆိကမိၣ်သးလၢ ပထံၣ်သးတဂီၤညါအံၤဒ်ကအိၣ်ဒၣ်ပှဲၤလီၤနီၤ ဒီးယဆၢဆၢဝါက့ၤတနီၤ ယပှၤကလုာ်ယပှၤကညီနီၤ အိၣ်လၢကီၢ်ပူၤကီၢ်ချၢကီၢ်ဆၢကိးဂၤဒဲး ဒီးပှၤလၢအပဲာ်ထံနီၤဖးခဲလၢာ်ခဲဆ့ ပကပဲာ်ထံနီၤဖး ပမ့ၢ်ဘၣ်ကွၢ်က့ၤဆၢကတီၢ်မုၢ်တခါ တနံၤညါအံၤန့ၣ် အဝဲန့ၣ်ကြၢးလၢပဘၣ်ဃူဘၣ်ဖိး ဒီးဘၣ်မၤသကိးလံ. ပမ့ၢ်ကွၢ်က့ၤ တၢ်လီၤဆီတခါဒ်သိးပပှၤကလုာ်န့ၣ် ပမ့ၢ်တဲအီၤလၢ တူၢ်မၤဘူၣ်လံသိးလၢမၤစၢၤ ပပှၤကလုာ်တဘျီတခီၣ်န့ၣ် ပဟ့ၣ်အီၤ ပသးတအိၣ်ဘၣ်. နမ့ၢ်ကွၢ်က့ၤလၢဒ်သိး AA န့ၣ် AA န့ၣ် နတဲလီၤကၢ်နီၤ ဘၣ်ဆၣ်န့ၣ် အပှၤကလုာ်အိၣ်လၢကီၢ်ချၢသ့ၣ်တဖၣ်န့ၣ် ဆီၣ်ထွဲအသုးမုၢ်သံၣ်ဘိန့ၣ်ထဲလဲၣ်န့ၣ် နဃုသ့ၣ်ညါသး မၤစၢၤန့ၢ်ဘၣ်လၢာ်ခဲလီၤ. အဃိသတးန့ၣ်န့ၣ် အပှၤကလုာ်လၢအိၣ်လၢထံလီၢ်ကီၢ်သ့ၣ်တဖၣ်န့ၣ် ဂံၢ်ဆူၣ်ဘါဆူၣ်ခီဖျိလၢအပှၤကလုာ်လၢအိၣ်လၢထံချၢကီၢ်ချၢသ့ၣ်တဖၣ်န့ၣ် ဟ့ၣ်လီၤသးမၤန့ၢ်ဘၣ် အဃိသတးန့ၣ် ပပှၤကလုာ်ပပှၤကညီလၢပအိၣ်ရၤလီၤသးလၢထံကီၢ်အါဘ့ၣ်အါပူၤန့ၣ် ပမ့ၢ်ဃူမ့ၢ်ဖိး ဒီးပမ့ၢ်ဆီၣ်ထွဲက့ၤပပှၤကလုာ်ဒီးပသုးမုၢ်သံၣ်ဘိလၢ တၢ်ဃူတၢ်ဖိး လၢတၢ်အဲၣ်တၢ်ကွံ ပမ့ၢ်တဲဆါလၢန့ၣ် အဘၣ်ပှၤလီၤ. ပမ့ၢ်တဲဆါလၢန့ၣ်န့ၣ် အဘၣ်ပှၤလီၤ. အဃိသတး ပတလိၣ်တဲဆါလၢၤဘၣ် ပဆီၣ်ထွဲ ပတဲက့ၤလီၤအိၣ်ဃူအိၣ်ဖိး မၤက့ၤလၢတၢ်ဃူတၢ်ဖိးလီၤ. မုၢ်တနံၤန့ၣ် အဝဲန့ၣ် ပကတုၤဝဲဒၣ်လၢပထံပကီၢ် အဝဲန့ၣ်န့ၣ်မ့ၢ်ဒၣ် ပဆီမံၤတၢ်ဆၢဆၢဝါက့ၤလၢတဂီၤညါလီၤနီၤ. တၢ်ဘျုးလီၤနီၤ အိၣ်ဆူၣ်အိၣ်ချ့ကိးဒံနီၢ်ဂၤဒဲး ယပှၤကလုာ်ယပှၤကညီ တၢ်ဘျုး.